ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ် ယအိၣ်ဒီးတၢ်ကစီၣ်တထီၣ်လၢကဆီဘၣ်တခါ, ယဟံးန့ၢ်ဝဲဒၣ်လၢ Manager Online ကွဲးလီၤဝဲဒၣ်တၢ်ကစီၣ်တခါအံၤအခိၣ်တီ တဲဝဲဒၣ်လၢ สุดเหี้ยม กองทัพพม่าโจมตีทางอากาศ ถล่มวัดในสกาย ผู้ปฏิบัติธรรมดับ 14 ราย တဲဝဲဒၣ်လၢလီၤပျံၤလီၤဖုးဒိၣ်မး အၢသီဒိၣ်မး ပယီၤသုးခးဝဲဒၣ် သီခါဖၠါတဖျၢၣ်လၢစကဲအတၢ်လီၢ်တဲဝဲ, ဒီးပှၤလၢအလဲၤ အိၣ်လၢသီခါဖၠါအပူၤန့ၣ် ယိၤတဲဝဲဒၣ် ผู้ปฏิบัติธรรม ခီပညီပှၤကညီလဲၤ မၤတၢ်ဘၣ်ဃးဒီးတၢ်ဘါအတၢ်ရဲၣ်တၢ်ကျဲၤ သံဝဲဒၣ် 14 ဂၤညါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲမနၤ 21 သီ 2026 ဖဲမုၢ်နၤခီ 11 နၣ်ရံၣ် 45 ဖနံး, အဝဲအံၤန့ၣ်ဒီး မ့ၢ်ဝဲဒၣ် မ့ၢ် online အတၢ်ပၢအစိၤ မ့ၢ်တၢ်ပၢလၢအဝဲတဘၣ်မုာ်ဘၣ်ခုၣ်ပှၤထံဖိကီၢ်ဖိဘၣ်, မ့ၢ်တၢ်ပၢလၢမၤသံမၤဝီပှၤထံဖိကီၢ်ဖိလီၤ. ဘၣ်ဆၣ်သနာ်က့ဒီးန့ၣ်ဒီး ထံဂုၤကီၢ်ဂၤ ဒ်သိးဒီးတရူးကီၢ် ဒ်သိးဒီး Russia ကီၢ် ဘၣ်ဒီးယဆိကမိၣ်သးတထံၣ်ဝဲဒၣ်ဘၣ်. တၢ်အၢတၢ်သီလၢအကဲထီၣ်ယကအံၤန့ၣ် တထံၣ်ဝဲဒၣ်ဘၣ်. အဃိန့ၣ်ဒီး မ့ၢ်တၢ်လၢအလီၤဘၣ်ယိၣ်ဒိၣ်မး ပှၤအၢပှၤသီတဘၢဘၢအံၤန့ၣ် ပှၤထီၣ်ခးပှၤဆီၣ်ထွဲအီၤအိၣ်ဒံးခါန့ၣ် ယကနၣ်ပှၤလီၤပျံၤဒိၣ်မးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ပှၤလၢအပာ်ဖျါထီၣ် တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး မ့ၢ်ဝဲဒၣ် AP အတၢ်ကစီၣ်, အဝဲကွဲးဝဲဒၣ်ထံကါအံၤ တဲဝဲဒၣ်ပယီၤသုးန့ၣ်ဒီး သူဝဲဒၣ်ကလံၤကျါတၢ်ဒုးကဲထီၣ်အသးအါစုအါဘျီ, ဒီးအါစုအါဘျီအကျါန့ၣ်ဒီး အိၣ်ဒီးအဆူၣ်အိၣ် အိၣ်ဒီးအစၢ်အိၣ်, ဒီးပယီၤသုးအတၢ်တိာ်ပာ်အတၢ်ပညိၣ်န့ၣ် အါတၢ်တၢ်တက့ၢ်န့ၣ်ဒုး တဲဒုးတဲဝဲဒၣ်လၢ ပှၤလၢအစိာ်တၢ်စုကဝဲၤသ့ၣ်တဖၣ်အကျါ, ပှၤလၢအအိၣ်ဒီး ပှၤလၢအထီဒါအီၤသ့ၣ်တဖၣ်အကျါ, ဘၣ်ဆၣ်တဲဝဲဒၣ်လၢတၢ်ခးလီၤတၢ်လၢကလံၤကျါအါစုအါဘျီန့ၣ်ဒီး အတၢ်လဲၤဘၣ်သံဘၣ်ဝီဝဲဒၣ်ပှၤဝ့ၢ်ဖိပှၤသဝီဖိသ့ၣ်တဖၣ်ကဲထီၣ်အသးတလီၢ်လီၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲတဲဝဲဒၣ်တၢ်ဂ့ၢ်တၢ်ကျိၤတဘျီညါအံၤ ကဲထီၣ်ဝဲဒၣ်အသးဖဲမုၢ် 5 နံၤ, ဖဲမဟါတနံၤ ဂီၤခီ 9 နၣ်ရံၣ်အဆၢကတီၢ်, သဝီန့ၣ်ကိးဝဲဒၣ် စဝ့လ့အိၣ် အိၣ်ဝဲဒၣ်လၢဝ့ၢ်မယီၤ, စီၤစုလီၤအသးဒီးမါဒလ့န့ၣ် 75 ကံလိၤတဲဝဲဒၣ်, ဒီးပှၤလၢအပာ်ဖျါထီၣ်တၢ်တဘျီညါ မ့ၢ်ဝဲဒၣ်နွံအူ, နွံအူ ယဆိကမိၣ်သးကမ့ၢ်ပှၤစိာ်တၢ်စုကဝဲၤတဖုလီၤ. တၢ်ယိၤကိးဝဲဒၣ်လၢ နွံအူ โฆษกองค์กรป้องกันภัยพลเรือนและรักษาความปลอดภัยท้องถิ่นแห่งเมืองมยอง မယီၤ တၢ်ဒီသဒၢပှၤကမျၢၢ်ဒီးဟံးတၢ်ဘံၣ်တၢ်ဘၢ ကိးလၢနွံအူန့ၣ်ဝံၤလီၤ. CDSOM အဝဲမ့ၢ်ပှၤလၢအပာ်ဖျါထီၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. နွံအူတဲဝဲဒၣ်လၢခီဖျိလၢပယီၤသုးတပျ့ၤလီၤဝဲဒၣ်ကျိဖးဒိၣ်ချံတဘျီညါအံၤန့ၣ်ဒီး ပှၤလၢအလဲၤမၤတၢ်ဘူၣ်တၢ်ဘါနီၤ လဲၤဘူၣ်လီၤတၢ်ဘါလီၤတၢ်လၢသီခါဖၠါအဆၢကတီၢ်ခါန့ၣ် ပှၤသံတုၤဝဲဒၣ်တဘျီဃီ 14 ဂၤန့ၣ်လီၤ. ဒီးပှၤဘၣ်ဒိန့ၣ် အိၣ်ဝဲဒၣ်အဂၤ 20 တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်လၢ ပယီၤသုးအကဘီယူၤန့ၣ် တမ့ၢ်လၢခးတၢ်ဂုၤတၢ်ဂၤဘၣ် ပတလ့ၣ်လီၤဝဲဒၣ်ဖဲ သီခါဖၠါနီၢ်ခၢၣ်ဒၢၣ်ကလာ်န့ၣ် လၢသဝီပူၤအသီခါဖၠါန့ၣ်တဲဝဲ ဒီးတၢ်မၤတဘၣ်လၢၤဘၣ် တၢ်လၢပယီၤတဖုအံၤဒီး တၢ်သီခါဖၠါဒီးတၢ်နကထံၣ်ဝဲပှၤတဂၤ ခးလီၤသီခါဖၠါန့ၣ် မ့ၢ်အပာ်ဝဲအခီကၠါလဲၣ်န့ၣ် ယကနၣ်တသ့ဘၣ်. ဒီးသီဘူၣ်သီခါ ယတဲနၤ ဆိတၢ်မ့ၢ်ပှိၤဒုးဘၣ်ဒီး မ့ၢ်အီၤလၢဒုးကသံလံ လၢတၢ်လၢတၢ်ဆိအံၤန့ၣ် အတပှိၤဘၣ်ခါ ယကနၣ်တသ့ဘၣ်နၤ. ယဘၣ်သးမၢပှၤဆိတၢ်ပှိၤပှိၤတဂၤ ဆိပယၤကွၢ်ထံၣ်ဟဲသံကွံာ်ဒၣ်ဝဲ နီၢ်ဘၣ်ယၤဒိၣ်တ့ၢ်နၤ ပှၤအၢပှၤသီယၤအံၤ ကဲဘၣ်သးပၢထံပၢကီၢ်န့ၣ်နၤ. တၢ်ကစီၣ်န့ၣ် ကွဲးဝဲဒၣ် တဲဝဲဒၣ်ပှၤသဝီဖိလၢတပာ်ဖျါမံၤဘၣ်တဂၤ အဝဲဒၣ် confirm ဝဲဒၣ် ပှၤလၢအသံသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးဒီး AP အတၢ်ကစီၣ်မး. အဝဲတဲဝဲဒၣ်လၢပယီၤသုးဟဲတၢၤလီၤမ့ၣ်ပိၢ်တဘျီညါအံၤန့ၣ်ဒီး ခံဖျၢၣ် တၢၤဆိဝဲဒၣ်တဖျၢၣ်ဝံၤဘျီန့ၣ် ဆူမဲာ်ညါ 15 ပနံးန့ၣ် ဟဲတၢၤလီၤကဒီးဝဲဒၣ်တဖျၢၣ် အဃိသတးဒီးန့ၣ်ဒီး တဲဝဲဒၣ်ခံဖျၢၣ်တဖျၢၣ်န့ၣ်ဒုး လီၤဝဲဒၣ်ဖဲဖးခၢၣ်ကလာ်ဝဲဒၣ်ဖဲ သီခါဖၠါန့ၣ် တဲဝဲဒၣ် ဒီးပှၤဒဲးအိၣ်ဘူးဒီးသီခါဖၠါဒီး ပလီၤဃီကွံာ်တဖျၢၣ်က့ၤ တဲဝဲ ဒီးတၢ်လၢကလီၤဃီမ့ၢ်ဝဲတၢ်တခါန့ၣ် ဒီးတၢ်မ့ၣ်ပိၢ်န့ၣ် တၢ်တခါအံၤန့ၣ် တကွဲးဝဲဒၣ်ဘၣ်နၤ မ့ၣ်ပိၢ်န့ၣ်မ့ၢ်အဝဲ အဃၢဆံးအါလဲၣ် ဘၣ်ဆၣ်နာ်က့ဒီး ယတဲသကိးတၢ်ဒီးတံၤသကိးမုၢ်ဂီၤတဂၤ တဲဝဲအပီၣ် 250 ဘၣ်ယၤ တဲဝဲဒၣ်ကန့ၣ် တၢ်ကစီၣ်တခါန့ၣ် ကွဲးဝဲတထီဘၣ်နီၤ ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ်လၢနီၢ်ကီၢ်ဟီၣ်ကဝီၤဖဲဖဲန့ၣ်န့ၣ်ဒီး တဲဝဲဒၣ်ကကအံၤခီ တၢ်လီၢ်တတီၤအံၤန့ၣ် မ့ၢ်ဝဲဒၣ်တၢ်လီၢ်တတီၤ လၢပှၤသဝီဖိ ပှၤဝ့ၢ်ဖိလၢအိၣ်လၢစကဲသ့ၣ်တဖၣ်န့ၣ် အဝဲစံၣ်ထံဒိၣ်လီၤ လဲၤအိၣ်ကဒုလၢဖၠါတဖျၢၣ်အံၤန့ၣ်အပူၤ တဲဝဲဒၣ် ခီပညီန့ၣ်ဒီး ပှၤလဲၤဘူၣ်လီၤဘါလီၤသီခါ ပှၤလဲၤမၤတၢ်ဘါတၢ်ရဲၣ်တၢ်ကျဲၤ လဲၤစံၣ်တယါ ဒီးလဲၤဃုတၢ်ဂ့ၤတၢ်ဝါလၢဖၠါပူၤန့ၣ် ပှၤအိၣ်တနီၤက့ၤ ဒီးပှၤလၢလဲၤအိၣ်ကဒုလၢဒၢး လီၤဘၢလၢထံဒိၣ်ဒီးအိၣ်တနီၤက့ၤ တဲဝဲ ပှၤလဲၤအိၣ်ကဒုလၢဖၠါပူၤန့ၣ် ပှၤအထံလီၤဘၢဒၢးန့ၣ် ကအိၣ်အဂၤ 70 တဲဝဲဒၣ်ဒ်န့ၣ် ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢ ชาวบ้านที่สูญเสียญาติในเหตุการณ์โจมตีทางอากาศระบุว่า ผู้คนได้อพยพไปยังชุมชนใกล้เคียงหลังจากฝังศพผู้เสียชีวิตแล้ว အဝဲကွဲးက့ၤဝဲဒၣ်ကကအံၤ တဲဝဲဒၣ် ခီဖျိလၢသီခါဖၠါတဖျၢၣ်အံၤန့ၣ်ဒီး ဘၣ်တၢ်ခးလီၤဝဲဒၣ် တၢ်ဟးဂူာ်ဟးဂီၤကဲထီၣ်အဃိန့ၣ်ဒီး ပှၤလၢအလဲၤအိၣ်ကဒုဖဲန့ၣ်သ့ၣ်တဖၣ်ဒီး ခူၣ်လီၤဘါဘၢကွံာ်ပှၤလၢအသံသ့ၣ်တဖၣ်ဝံၤဘျီန့ၣ်ဒီး ဘၣ်သုးလီၢ်သုးကျဲက့ၤဝဲဒၣ်လၢတၢ်လီၢ်အဂၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်တုၤဖဲန့ၣ်လီၤ. ဒီး မၤတဘၣ်လၢၤဘၣ် မ့ၢ်ကီၢ်တဘ့ၣ်လၢပှၤထံဖိကီၢ်ဖိဖးလီၤသးကညီၤညါ ဒီးတၢ်ကစီၣ်န့ၣ်ဒုးကွဲးဒုးတကွဲးဝဲဒၣ်ဘၣ်လၢပှၤသံန့ၣ် မ့ၢ်ပၢ်ဒီးသီဘူၣ်သီခါဒီးလီၤ ဘၣ်ယၤလၢတပၢ်ဘၣ်ယၤဘၣ် မ့ၢ်ပၢ်ဒီးသီခါဒီး ယဆိကမိၣ်သးလၢကကွဲးဖျါထီၣ်ဝဲဒၣ်ကစီဒီ ဒီးပထံၣ်လၢတၢ်ဂီၤပူၤန့ၣ်ဒုး ပှၤသံယွဲၢ်လီၤဝဲဒၣ် တဂၤတဂၤဝံၤဘျီန့ၣ်ဒီး ဖုသီခါဆ့ၣ်နီၤထုကဖၣ်သးကမီၤန့ၢ်အီၤတၢ် တၢ်အံၤမၤတဘၣ်လၢၤဘၣ်, မၤတဘၣ်လၢၤဘၣ် အဝဲအံၤမ့ၢ်ဝဲဒၣ် တၢ်အၢတၢ်သီလၢပယီၤသုးမၤဝဲဒၣ် ဒီယုၢ်ဒီကပျၢၤကိးမုၢ်နံၤကိးဆၢကတီၢ်ဒဲးလီၤ. အတၢ်မၤသံမၤဝီသ့ၣ်တဖၣ်န့ၣ် အဆၢတတဲာ်ဘၣ်, ဒီးယဆိကမိၣ်သးလၢ အထံအကီၢ်တၢ်မ့ၢ်မၤသးကကဲန့ၣ်ဒုး တၢ်မုာ်တၢ်ခုၣ်ဒုးတလိၣ်လၢဘၣ်စံးကတိၤသကိးလၢၤဘၣ်. ဘၣ်မနုၤဃိသးလဲၣ် တၢ်ပယီၤန့ၣ် တၢ်မုာ်တၢ်ခုၣ်တအိၣ်လၢအသးပူၤနီတခီ မ့မ့ၢ်ကဲလၢပာ်ဖျါထီၣ်တၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ်နီၢ်နီၢ် အသူၣ်အသးဖျါထီၣ်မုၢ်မုၢ်နီၢ်နီၢ်န့ၣ် ဒုးယဆိကမိၣ်သးလၢမ့ၢ်ဘၣ်လဲၤတဲတၢ်ဒီးဒုးဒီး ပတဲသ့မးဧၢ, အမၤတၢ်တခါဒဲး တၢ်မုာ်တၢ်ခုၣ်တအိၣ်နီတကွဲး, အိၣ်ဝဲထဲတၢ်သံတၢ်ဘၣ်ဒိ တၢ်သံတၢ်ဘၣ်ဒိလဲၤလဲၤဘျီ နမၤဘၣ်လၢၤဝဲသ့ဧါ. ခဲအံၤလီၤ တၢ်ဘျုး.